ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ December 25 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤမ့ၢ်ဝဲလၢလါ December 25 သီန့ၣ် မ့ၢ်ဝဲလၢခရံာ်အိၣ်ဖျဲၣ်အမုၢ်နံၤနီၤ. ဟီၣ်ခိၣ်ဒီဖျၢၣ်န့ၣ် ပပာ်နီၣ်လၢခရံာ်အိၣ်ဖျဲၣ်မုၢ်နံၤညါအဃိန့ၣ် ပဝဲဒၣ် ပကညီဖိအိၣ်လၢဟီၣ်ခိၣ်ဒီဖျၢၣ်နီၤ မ်ခရံာ်အိၣ်ဖျဲၣ် ဟဲစိာ်န့ၢ်ဘၣ်သုတၢ်သူၣ်ဖှံသးညီကိးဂၤဒဲးတက့ၢ်နီၤ. ဒီးယကတဲပၠးတၢ်ကစီၣ်တနံၤညါအံၤန့ၣ် မ့ၢ်ဝဲဒၣ်လၢ သုးက့ခံနီၤ ယံၤဒၤၡ့ဒီးသုးက့သၢ ရွှံ့ကၠံကီၢ်ဆၣ်တၢ်ဒုးကဲထီၣ်ဝဲဒၣ် ဒုးဒီးသုးမီၤစိရိၤသံဝဲဒၣ် ဃိးဂၤနီၤ တၢ်ကစီၣ်ပာ်ဖျါနီၤ. ဒီးသုးက့ဃုနီၤ ဖဲမီၣ်လမၠဲၣ်ယ့ဒၢးဝဲၤကါကျဲအကျိၤန့ၣ် ဒုးဒီးသုးမီၤစိရိၤမ့ၢ်လၢ ခမရ 406 နီၤ ဆှၢဃီၤဝဲဒၣ်သုးတၢ်ဖိတၢ်လံၤတဖၣ်န့ၣ် တၢ်ဖီၣ်ချုးဝဲအီၤနီၤ တၢ်ကစီၣ်ပာ်ဖျါနီၤ. ဒီးလၢလီၢ်ကၤန့ၣ် NDAA သ့န့ၢ်ဝဲဒၣ်ဒုးဒီးသုးမီၤစိရိၤစခါသၢဖျၢၣ်ဒီးနီၤ မ့ၢ်ဝဲလၢတၢ်မၤယဲၢ်ယဲၢ်န့ၣ် အသုးကျိၤဟဲထီၣ်ဝဲဆၢကတီၢ်ခါန့ၣ် ဟဲပာ်လီၤဝဲတၢ်စုကဝဲၤအဂၤလၢကယၤဃၣ်ဃၣ်နီၤ တၢ်ကစီၣ်ပာ်ဖျါနီၤ. တဲဝဲဒၣ်ဖဲယံၤဒၤၡ့ဒီး ရွှံ့ကၠံနီၤ ရွှံ့ကၠံကီၢ်ဆၣ်အကိပူၤန့ၣ် တၢ်ဒုးကဲထီၣ်ဝဲဒၣ်ဒီး ဒုးဒီးသုးမီၤစိရိၤအဘၢၣ်စၢၤန့ၣ် ဒုးဒီးသုးမီၤစိရိၤသံဝဲဒၣ်ဃိးဂၤနီၤ. ဒီးပှၤန့ၣ်သ့န့ၢ်ဝဲဒၣ်စုကဝဲၤကျိချံပှၤသးအိၣ်ဝဲ တၢ်ကစီၣ်ပာ်ဖျါနီၤ. ပကိကီၢ်ဒိၣ်လၢယံၤဒၤၡ့ကီၢ်ဆၣ်နီၤ ဖဲက့လ့ က့လ့စ့သဝီနီၤ ဒုးဒီးသုးမီၤစိရိၤအသုးကျိၤဟဲထီၣ်ဝဲဆၢကတီၢ်န့ၣ် ပအိၣ်ခိးခးအဃိဒီး ဒုးဒီးသုးမီၤစိရိၤန့ၣ်သံဝဲဒၣ်ဃိးဂၤနီၤ. မ့ၢ်ဝဲဒၣ်လၢ ပဝၤနံၤသုးကျိၤ စံးဝဲအသိးသ့ၣ်ညါဝဲန့ၣ်လီၤနီၤ. တၢ်လၢပဝၤနံၤ ပဝၤနံၤဒီး ခိၣ်ဖၢၣ်ဂီၤနီၤ ခိၣ်ဖၢၣ်ဂီၤသုးကျိၤနီၤ အဝဲဒၣ် တဲပၠးဝဲန့ၣ်လီၤနီၤ. ဖဲမဟါတနံၤလါ December 24 သီနီၤ ဂီၤခီ 7:43 မံးနံးအဆၢကတီၢ်နီၤ 43 မံးနံးအဆၢကတီၢ်ဒီး အဝဲဒၣ် ဒုးဒီးသုးမီၤစိရိၤန့ၣ် ဟဲထီၣ်ဝဲလၢ စစ်တောင်းထီကျိအတၢနီၤ ဟဲထီၣ်ဖဲယံၤဒၤၡ့ကီၢ်ဆၣ်အကိပူၤ ဖဲက့လ့ စ့သဝီနီၤ အကရူၢ်ပူၤန့ၣ် ဒုးဒီးသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ်ဒီး ပှၤသုးဖိန့ၣ် ဟဲတုၤဖဲ က့လ့စ့သဝီ ဟဲတုၤတၢ်လီၢ်တတီၤန့ၣ် ပဝဲဒၣ်တၢ်ပၢၢ်ဆၢကရူၢ်ကရၢသ့ၣ်တဖၣ် အိၣ်ခိးလီၤအဃိဒီး တၢ်ဒုးကဲထီၣ်ဖဲတၢ်လီၢ်တတီၤန့ၣ် တၢ်ခးလိာ်သး တၢ်ခးလိာ်သးကတံာ်တာ်ဘၣ်မံးနံး 20 ဃၣ်ဃၣ်နီၤ. တၢ်ခးလိာ်သးတၢ်ဒုးကတီၢ်ကိးပူၤန့ၣ် ဒုးဒီးသုးမီၤစိရိၤန့ၣ် သံဝဲဒၣ်ယဲၢ်ဂၤ, သံဂၤမ့ၢ်တဘျီဃီန့ၣ်ယဲၢ်ဂၤနီၤ, ဒီးအဝဲသၢဂၤန့ၣ် ဘၣ်ဒိဝဲဒၣ်နးနးကလဲာ်ဒီး တုၤလၢက့ၤဝဲလၢကျဲဆၢကတီၢ်ခါနာ်က့န့ၣ် ဘၣ်ဒိဝဲသၢဂၤန့ၣ် သံဝဲခဲလၢာ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒုးဒီးသုးမီၤစိရိၤ မ့ၢ်ဝဲဒၣ်လၢ ခိၣ်ဖၢၣ်ဂီၤနီၤ, ပဝၤနံၤအသုးကျိၤနီၤ ဒီးကံကူၣ်အသုးကျိၤ သုးပာ်ဖှိၣ်သ့ၣ်တဖၣ်န့ၣ် ဒီးပဝဲတၢ်ပၢၢ်ဆၢကရူၢ်ကရၢသ့ၣ်တဖၣ်ခဲလၢာ်န့ၣ် ပာ်ဖှိၣ်မၤသကိးဒီးဒုးအဃိန့ၣ် ပဝဲဒၣ်တၢ်ပၢၢ်ဆၢကရူၢ်တဖၣ်န့ၣ် တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဒီး ဂုၤက့ၤဝဲလီၢ်ခံဝဲန့ၢ်ဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးဝံၤလီၢ်ခံဒီး ပထီၣ်ရှဲဝဲတၢ်လီၢ်တၢ်ကျဲဘျီန့ၣ် ဒုးဒီးသုးမီၤစိရိၤလၢအသူဝဲဒၣ်ကျိချံပှၤသၣ်သ့ၣ်တဖၣ်န့ၣ် ပှၤသ့န့ၢ်ဝဲတနီၤနီၤ, သုးတၢ်ဖိတၢ်လံၤန့ၣ် အိၣ်ဝဲဒၣ်န့ၣ်သ့ၣ်ညါန့ၣ်လီၤနီၤ. တၢ်မၤလၢကျိန့ၣ်တန့ၢ်ဘၣ်ဘၣ်နီၤ, န့ၢ်ဝဲလၢအသုးတၢ်ဖိတၢ်လံၤနီၤ, ကျိချံပှၤသၣ်သ့ၣ်တဖၣ်နီၤ. ဒီးဒုးဒီးသုးမီၤစိရိၤန့ၣ် တၢ်ဘၣ်ဒိဘၣ်ဆါအဃိန့ၣ် အသုးကျိၤန့ၣ် က့ၤဃီၤက့ၤဝဲလၢတဲဆူၣ်သဝီတကပၤနီၤ, ဖဲတီၤသးယၤသဝီတကပၤန့ၣ် က့ၤဂုၤဝဲလီၢ်ခံဖံးတၢ်မနုၤတဘျီဃီန့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်နီၤ လၢပကိကီၢ်ဒိၣ်လၢ ရွှံ့ကၠံကီၢ်ဆၣ်ကိပူၤ ဒုးဒီးသုးမီၤစိရိၤမ့ၢ်ဝဲဒၣ်လၢ ခီၣ်ချ့သုးရ့ၣ်နီၤ ခမရ 351 နီၤ, အသုးတၢ်မဲာ်ညါသုးကလၢၤတၢ်လီၢ်တတီၤန့ၣ် ပှၤလဲၤနုာ်ခးဝဲအဃိန့ၣ် ပှၤသ့န့ၢ်ဝဲတၢ်စုကဝဲၤကျိခံကျီၢ်ဒီးကျိချံပှၤသၣ်အိၣ်ဝဲဒၣ်အဂ့ၢ်န့ၣ်နီၤ KNLA ကညီထူၣ်ဖျဲးသုးမုၢ်ဒိၣ်အလီၢ်ခၢၣ်သးထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. ဖဲအပူၤကွံာ်လါ December 22 သီ မုၢ်ဟါလီၤ 3 နၣ်ရံၣ် မံးနံး 40 အဆၢကတီၢ်နီၤ ဖဲရွှံ့ကၠံကီၢ်ဆၣ်ဒီး ကွ့စ့ အဘၢၣ်စၢၤနီၤ, ဒုးဒီးသုးမီၤစိရိၤ အိၣ်ဆီလီၤသးမ့ၢ်လၢ ခီၣ်ချ့သုးရ့ၣ်နီၤ ခမရ 351 အစခါတၢ်လီၢ်တတီၤန့ၣ် အဝဲဒၣ်ကိးဝဲလၢ ယၤလးပှၢ်နီၤ, ယၤလးပှၢ်မ့ၢ် ယၤလးပှၢ် ယၤလးန့ၣ် ယၤလးန့ၣ် အဝဲဒၣ် ယၤလးမ့ၢ်နီၤ, ယၤလးန့ၣ် ကမ့ၢ်ဝဲလၢတကွံမံၤအပှၢ်မ့ၢ်နီၤ, ပှၤကိးဝဲလၢယၤလးပှၢ်, ဒီးမ့ၢ်ပယီၤန့ၣ် ကိးဝဲလၢလှဲယၣ်နီၤ, လှဲယၣ်တဒၣ် အဒုးဒီးသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ် ပဝဲဒၣ်ကမျၢၢ်တၢ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ဒီးနီၤ, တီခိၣ်ရိၣ်မဲဝဲအိၣ်ဒီးပာ်ဖှိၣ်မၤသကိးဝဲဒၣ်ဒီး သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤခးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးပှၤလဲၤနုာ်လီၤခးဝဲဒၣ်ဒုးဒီးသုးမီၤစိရိၤန့ၣ်နီၤ ပှၤသ့န့ၢ်ဝဲတၢ်စုကဝဲၤန့ၣ် MA1 တခိၣ်နီၤ, ဒီး MA2 န့ၣ် တခိၣ်နီၤ, ဒီးကျိယဲၢ်ဖီယဲၢ်ဃုနီၤ 5.56 ကံန့ၣ် 1013 ဖျၢၣ်နီၤ, ဒီးယဲၢ်ဖီဃုခံအကျိချံန့ၣ် 217 ဖျၢၣ်နီၤ, ဒီးစံကွံာ်မုၢ်ပိၢ်လွံၢ်ဖျၢၣ်ဒီးနီၤ, စံကွံာ်မုၢ်ပိၢ်လၢကိးဝဲလၢ cap နီၤ, သၢဖျၢၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢသုးက့ခံဒီးသုးက့သၢလီၢ်ကဝီၤ တၢ်ဒုးကစီၣ်ပာ်ဖျါဝဲဖုၣ်ဖုၣ်ကိာ်ဖိနီၤ, ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ဃိးဂၤနီၤ, မ့မ့ၢ်လၢရွှေကျင်တတီၤန့ၣ် ပှၤသ့န့ၢ်လၢတၢ်စုကဝဲၤနီၤ, ဒုၣ်ဒါသုးမီၤစိရိၤန့ၣ် အသံအီၤတပာ်ဖျါထီၣ်ဘၣ်, ဒုၣ်ဒါသုးမီၤစိရိၤတၢ်ကစံၣ်အီၤနီၤ, ပှၤခးလၢစံၣ်လၢပှၤသ့န့ၢ်တၢ်ဖိတၢ်လံၤန့ၣ် ဒီးယကစးတဲဝဲဒၣ်လၢသုးက့ဃုလီၢ်ကဝီၤနီၤ. သုးက့ဃုလီၢ်ကဝီၤနီၤ မ့ၢ်လၢ မော်လမြိုင် ရေး ထားဝယ် ကျဲမုၢ်အကျိၤနီၤ, ဒုၣ်ဒါသုးမီၤစိရိၤန့ၣ် မ့ၢ်လၢ ခမရ 416 နီၤ, အသုးရ့ၣ်သ့ၣ်တဖၣ်န့ၣ် ဆှၢဃာ်ဝဲတၢ်ဖိတၢ်လံၤလၢကါတခိၣ်အကိာ်ပူၤနီၤ, ဒီးသုးတၢ်ဖိတၢ်လံၤ သုးဆ့ကူဆ့ကၤသ့ၣ်တဖၣ်န့ၣ် ပှၤဖီၣ်န့ၢ်ဝဲနီၤ, တၢ်ကစီၣ်ပာ်ဖျါနီၤ. မော်လမြိုင် ရေး ထားဝယ် နီၤ ကါကျဲမုၢ်ဖးဒိၣ်အဖီခိၣ်န့ၣ်နီၤ ဒုၣ်ဒါသုးမီၤစိရိၤအစုဒုးစုတီၤဖးမ့ၢ်လၢ ခီၣ်ချ့သုးရ့ၣ် ခမရ 416 နီၤ သ့ၣ်တဖၣ်န့ၣ်နီၤ ဆှၢဃာ်ဝဲဒၣ်သုးတၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ်မနီၤ, ဆှၢဃာ်လၢဒဲကါတခိၣ်န့ၣ် အဝဲဒၣ် truck ကါမနီၤ, light truck ကါနီၤ, တခိၣ်န့ၣ် အဝဲဒၣ်ပှၤဖီၣ်ချုးဝဲဒၣ်ဒီးမ့ၢ်လၢ သုးလီၢ်ကဝီၤသၢနီၤ စစ်ဒေသ 3 ပှၤဘၣ်မူဘၣ်ဒါ GOC ထုးထီၣ်ရၤဝဲတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤ လါဒံၣ်စ့ဘၢၣ် 24 သီနီၤ ဂီၤခီ 9 နၣ်ရံၣ်တခီအဆၢကတီၢ်နီၤ, ဖဲယ့ကီၢ်ဆၣ်နီၤ, ကန့ၢ်ကမီၣ်ဒီးဒၣ် အောင်သာယာ သဝီအဘၢၣ်စၢၤထဲ ပရဲၤသါ ပရဲၤသါနီၤ, အဝဲဒၣ်ကျဲမုၢ်ဖးဒိၣ်အဖီခိၣ်တၢ်လီၢ်တတီၤန့ၣ် ကါလၢ ပှၤနုာ်လီၤဟံးန့ၢ်ဝဲ အဝဲဒၣ်ကါတၢ်ဘံၣ်တၢ်ဘၢဆၢကတီၢ်မနီၤ, အဝဲဒၣ်မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤ ခမရ 416 အသုးသ့ၣ်တဖၣ်န့ၣ် ဆှၢဝဲဒၣ်သုးတၢ်ဖိတၢ်လံၤလၢကါတဘ့ၣ်အခိၣ်န့ၣ် ပှၤသမံသမိးဝဲဆၢကတီၢ်ဒီး ဘၣ်တၢ်ဖီၣ်န့ၢ်ဝဲဒၣ်လီၤနီၤ. အဝဲဒၣ်ကါတခိၣ်န့ၣ် ပှၤဖီၣ်ချုးန့ၣ် န့ၢ်ဝဲလၢ သုးကူကၤမနီၤ, သုးကူကၤဆ့ကူဆ့ကၤဒီး အဝဲဒၣ် motorcycle န့ၣ် ခံခိၣ်နီၤ, ဒီးတပၢၤနီၣ်ဒိသ့ၣ်တဖၣ်နီၤ, ဒီးအဝဲဒၣ် ဒီးတၢ်ကူတၢ်ကၤယိယိမနီၤ, သုးတၢ်ကူတၢ်ကၤယဲ တၢ်ကူတၢ်ကၤယိယိယဲနီၤ, ဒီး ယကဲသ့ၣ်တၢ် ယကဲသ့ၣ်တၢ်တဖျၢၣ်နီၤ, တူၢ်ယ့န့ၣ်မနီၤ, ယကဲသ့ၣ်တၢ်တဖျၢၣ်နီၤ, အဝဲဒၣ်ပှၤ မ့မ့ၢ်လၢ ယကဲသ့ၣ်တဖျၢၣ်ဒီး အဝဲဒၣ်အလံာ်လဲၢ်မနီၤ, လံာ်လဲၢ်တၢ်လံာ်မၤနီၣ်မၤဃါသ့ၣ်တဖၣ် ပှၤသ့န့ၢ်ဝဲခဲလၢာ်န့ၣ်လီၤနီၤ. မ့ၢ်လၢပှၤနီၣ်ကါဖိဒီးပှၤပိာ်ကါခံ ပှၤခံဂၤန့ၣ်ဃီဒီး ပှၤတမၤတၢ်နီတမံၤဘၣ်နီၤ, ဒီးပှၤသမံသမိးဝဲနီၤ ဒီးပှၤပျဲက့ၤဝဲအီၤန့ၣ်လီၤနီၤ. ဘၣ်တဲလဲၣ် တၢ်ခဲလၢာ်န့ၣ် တၢ်ကိညါထီၣ်နီၤ, ဖီၣ်ပှၤချုးန့ၣ်ဒီး ပှၤထၢၣ်သ့ၣ်တဖၣ်န့ၣ် ဟ့ၣ်တၢ်ကမၣ်ဘၣ်ဒီး မံသမူလီၤဒီးပျဲက့ၤဝဲ, အမၤဝဲတၢ် ဘၣ်တဲလါစ့ခါန့ၣ် တၢ်ဒ်ယၤလါစ့န့ၣ်နီၤ, ကပုာ်လံမနီၤ. မ့မ့ၢ်လၢ ကီၢ်သူလ့ၤထးထီၣ်လၢညါဒီး ပဖါတံၢ်မုၢ်ဂၤတဲက့ၤပှၤန့ၣ်န့ၣ် တၢ်မ့ၢ်လၢ ပှၤမ့ၢ်တဲလၢကျဲတဝီ ပှၤပံးဃာ်ဝဲနီၤ, ပံးဃာ်ဝဲဘၣ်လဲၤတဂ့ၤ, ပှၤမ့ၢ်ဟဲထီၣ်တံၢ်တံၢ်န့ၣ်ယၤ ပှၤကလါန့ၣ်ဒီး လူၤတလိၤပှၤဘျးဝဲနၢ်သ့ၣ် တပာ်ကၠွးသ့ၣ်ဘၣ်နီၤ, မ့ၢ်တမၤသံဘၣ်မနီၤ. ကွၢ်လၢတၢ်ကမၣ်ဖှံဃၢဖီခိၣ်မး, နၢ်မ့ၢ်က့ၣ်ဒိၣ်ဒိၣ်ကျါန့ၣ် ပှၤဘျးဝဲနၢ်ကၠွးသ့ၣ်ဘၣ်လီၤ. မ့မ့ၢ် နၢ်က့ၣ်တဘျီ ကဘျးဝဲတက့ၢ်ဖိယဲၢ်နီၤ, တၢ်နၢ်က့ၣ်မးမ့ၢ်န့ၣ် တဲတမ့ၢ်တကနၣ်ဘၣ်န့ၣ်, အအံၤဒီးပှၤတဲတကနၣ်ဘၣ်န့ၣ် တီတဂ့ၤ, အဝဲဒၣ်ဒုၣ်ဒါသုးမီၤစိရိၤ အဝဲဒၣ်တၢ်ဖိတၢ်လံၤ အဆ့ကူဆ့ကၤသ့ၣ်တဖၣ်န့ၣ် တီတဂ့ၤ. ပှၤတဲနာ်က့ကၢ်တကၢ်န့ၣ်န့ၣ် အဝဲ ပှၤတကနၣ်ဘၣ်နီၤ, ပှၤတကနၣ်ဘၣ် ပှၤမၤထွဲအဃိန့ၣ် ပှၤတဟ့ၣ်တၢ်ကမၣ်ယမး အိၣ်လီၤလၢပှၤသမံသမိး ပှၤသိၣ်ပှၤသီဝံၤလီၤဒီး ပှၤပျဲက့ၤဝဲန့ၣ် မ့ၢ်တၢ်လၢအဂ့ၤမးနီၤ. တဲဝဲဒၣ်ကျဲဘၣ်ဃးလၢ မော်လမြိုင် ရေး ထားဝယ် ကျဲ မ့ၢ်ဝဲဒၣ်လၢ ပြည်သူ့စစ် ကျဲနီၣ်ဂံၢ်ဃိးမးနီၤ, ကျဲတဘိန့ၣ် အဝဲဒၣ်ပဒိၣ်စိဝဲလံမးနီၤ. ကန့ၣ်အဃိန့ၣ် နယ်မြေစိုးမိုးအဂီၢ်န့ၣ်ယါ ကဒိၣ်စိဝဲန့ၣ် ဝဲဒၣ် KNLA PDF ဖိသ့ၣ်တဖၣ်န့ၣ် လဲၤနုာ်လီၤမၤဝဲတၢ်သမံသမိး တဘိယူၢ်ဃီလီၤမးနီၤ. မော်လမြိုင် မုဒုံ ဒီး ရေး သံဖြူဇရပ် ထားဝယ် တုၤလၢ ဘျဲးနီၤ, ကျဲသ့ၣ်တဖၣ်န့ၣ် ပှၤလၢအသူဝဲဒၣ်ကျဲန့ၣ် ပှၤလဲၤပက့ၤသ့ၣ်တဖၣ်န့ၣ် သုတဘၣ်တီဝဲဒၣ်ဒုၣ်ဒါသုးမီၤစိရိၤတၢ်ဖိတၢ်လံၤတဂ့ၤနီၤ. ပှၤဘၣ်ဃးဒီးဒုၣ်ဒါသုးမီၤစိရိၤတၢ်ဖံးတၢ်မၤသုးမၤရ့ၣ်န့ၣ် ပှၤထုးထီၣ်ရၤလီၤတၢ်ကလုၢ်ဒီး ပှၤဟ့ၣ်ပလီၢ်ဝဲခဲခဲလၢာ်နီၤ. ဘၣ်ဆၣ်နာ်က့ ပှၤမၤအိၣ်ဒံးနီၤ, ပှၤမၤနာ်က့ ပှၤတဟ့ၣ်တၢ်ကမၣ်တဒိၣ်ယဲဘၣ်နီၤ, ကိညါဖးဒိၣ်. ပှၤမ့ၢ်သ့ကးဒီးခိၣ်နာ်က့ ပှၤကစၢ် ပှၤမ့ၢ်မိၢ်ဃီလၢတဃၣ်ပူၤနာ်က့ န့ၣ်ခဲလၢာ်နီၤ. ဘၣ်ပှၤတဲတၢ်ကစီၣ်ခါန့ၣ် မ့ၢ်တၢ်လၢတၢ်တယါလၢစ့နီၤ, ဖဲနဖးနမီၢ်လၢစ့ ဒုးတယါလၢစ့တန့ၢ်ဘၣ်အံၤ. အဝဲဒၣ်မ့ၢ် ဘၣ်ဃးဒီးသုးမီၤစိရိၤတၢ်ဖံး ဒုၣ်ဒါသုးမီၤစိရိၤနာ်က့န့ၣ် တုၤခါယဲၢ် ပမီၢ်စဲၣ်ခိၣ်န့ၣ်တ့ၢ်နီၤ, သုးမီၤစဲၣ်သွဲမုၢ်န့ၣ် ဖီၣ်တ့ၢ်နီၤလၢဆိပူၤလီၤဃီလဲၣ်. ဝဲဒၣ်တၢ်ပၢဆှၢကရူၢ်ရခဲ ပၣ်ဃုာ်ဒီး PDF ဃီနီၤ, တၢ်ဖံးတၢ်မၤန့ၣ် ပမၤသ့ၣ်ကပုာ်လုၢ်ဖိလီၤယကွၢ်န့ၣ် ဒီးမ့ၢ်တၢ်ကစီၣ်လၢအမုာ်စ့ၢ်ကီးလီၤနီၤ. ဒီးယကစးတဲပၠးဝဲဒၣ်တၢ်ကစီၣ်လၢယဒိၣ်ကီၢ်ကလံၤစိးနီၤ. တဲဝဲဒၣ် ဖဲလီၢ်ကၤကီၢ်ဆၣ်ကိးမးနီၤ ဒုၣ်ဒါသုးမီၤစိရိၤအသုးကလၢၤမ့ၢ်ဝဲဒၣ်လၢ စွမ်းဖုတ်ထၣ် စွမ်းဖုတ်ထၣ် ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်နီၤ, ဒီးကွၢ်ယံၤတီၣ်သုးကလၢၤတဖျၢၣ်ဒီး ထ့ၣ်ပၣ်ကၠဲနီၤ, ပြည်သူ့စစ် အသုးကလၢၤတၢ်လီၢ်သၢတီၤန့ၣ် အဲၣ်ဒုးထီၣ်သ့န့ၢ်ဝဲဒၣ်နီၤ, ဒီးဒုၣ်ဒါသုးမီၤစိရိၤန့ၣ် ပျဲဟဲထီၣ်ဝဲဒၣ်အသုးကျိၤနီၤ တၢ်မၤငါငါနီၤ, တၢ်မၤယဲၢ်ယဲၢ်အသုးကျိၤဟဲထီၣ်ဝဲန့ၣ် တၢ်မၤယဲၢ်အသုးကျိၤန့ၣ် အဂၤလၢ အကယၤနီၤ ဟဲပာ်လီၤဝဲဒၣ်စုကဝဲၤ တၢ်ကစီၣ်ပာ်ဖျါနီၤ, မ့ၢ်တၢ်ကစီၣ်လၢမုာ်လီၤနီၤ, လိၣ်ဒုးဘၣ်ဝဲဂၤလၢကယၤလၢကယၤ ပာ်တၢ်စုကဝဲၤန့ၣ် ကိးညါဝဲနီၤ, တဝဲယိၤဒိၣ်ကီၢ်စဲၣ်ဖဲကလံၤစိးနီၤ ဖဲလီၢ်ကၤကီၢ်ဆၣ်ကိပူၤန့ၣ်နီၤ, မ့ၢ်လၢ စွမ်းဖုတ်ထၣ် ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်ဒီး ကွၢ်ယံၤတီၣ် ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်နီၤ, ဒီး ထ့ၣ်ပၣ်ကၠဲနီၤ, တၢ်ကတိၤလၢကမၣ်မ့ၢ်ယိၤဒိၣ်တၢ်ကတိၤနီၤ အသီၣ်လိၤလၢယိၤကျိၣ်ကဲကဲနီၤ, အဝဲဒၣ် ပြည်သူ့စစ် အသုးကလၢၤတၢ်လီၢ်သၢတီၤန့ၣ် အဲၣ်ဒုးသုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဒၣ်ခဲလၢာ်ဒီး ဖဲတရူးဒီးကီၢ်ပယီၤအဆၢ တၢ်လီၢ်သ့ၣ်တဖၣ်န့ၣ် သုးတၢ်ဖ့ၣ်ဆၢအိၣ်ဝဲဒၣ် အိၣ်ဝဲဒၣ်ဒီးနီၤ သ့ၣ်ညါဘၣ်လၢ အတၢ်ကစီၣ်အဝဲန့ၣ်လီၤနီၤ. အဲၣ်ဒုးသုးမုၢ်ဒိၣ်ဖဲသ့န့ၢ်အိၣ်ဝဲဒၣ်ဒီးနီၤ ဖဲတရူးဒီးကီၢ်ပယီၤအဆၢ ဂံၢ်ခီၣ်သုးဂံၢ်ခီၣ်ထံးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲလါ December 26 သီဖဲမဟါန့ၣ်နီၤ ဖဲကွၢ်ယံၤတီၣ် ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်နီၤ စွမ်းဖုတ်ထၣ် သုးကလၢၤဒီးအဝဲဒၣ် ထ့ၣ်ပၣ်ကၠဲနီၤ ပြည်သူ့စစ် အသုးကလၢၤတၢ်လီၢ်သၢတီၤန့ၣ် ပှၤသ့န့ၢ်ဝဲအိၣ်ဝဲဒၣ်ဒီးနီၤ ဒုၣ်ဒါသုးမီၤစိရိၤတကပၤန့ၣ် အသုးကျိၤလၢဟဲထီၣ်ဝဲတၢ်မၤယဲၢ်ယဲၢ်အသုးကျိၤန့ၣ် ဟဲပာ်လီၤဝဲဒၣ်စုကဝဲၤအဂၤလၢအကယၤဃၣ်ဃၣ်နီၤ. NDAA သ့ၣ်တဖၣ်ဃီဒီး အဝဲဒၣ်ကူစါယါဘျါန့ၢ်ဝဲဒၣ်ဒုၣ်ဒါသုးမီၤစိရိၤလၢအတၢ်ဘၣ်ဒိဘၣ်ထံးသ့ၣ်တဖၣ်နီၤ အံးထွဲကွၢ်ထွဲဝဲဒၣ်အိၣ်ဝဲဒၣ်န့ၣ်နီၤ. ဒုၣ်ဒါသုးမီၤစိရိၤလၢအဟဲပာ်လီၤဝဲတၢ်စုကဝဲၤ ဟ့ၣ်ဝဲတၢ်ဒုးအရှုံးလၢတၢ်မၤယဲၢ်ယဲၢ်အစုဒုၣ်စုတီၤဖီလာ်သ့ၣ်တဖၣ်န့ၣ် အဝဲဒၣ် မ့ၢ်ဝဲဒၣ်တၢ်မၤယဲၢ်ယဲၢ်မးနီၤ တၢ်မၤယဲၢ်ယဲၢ်သုးအစုဒုၣ်စုတီၤဖီလာ်န့ၣ် သ့ၣ်ညါဘၣ်န့ၣ်လီၤနီၤ. သုးလၢဟဲပာ်လီၤတၢ်စုကဝဲၤလၢန့ၣ် မ့ၢ်ဝဲဒၣ်တၢ်မၤယဲၢ်ယဲၢ်အစုဒုၣ်စုတီၤဖီလာ်နီၤ. အဝဲဒၣ်အစုဒုၣ်စုတီၤဖီလာ် တၢ်မၤယဲၢ်ယဲၢ်မးနီၤ တၢ်မၤငါငါနီၤ. တၢ်မၤငါငါန့ၣ် အ slogan အတၢ်ပဟ့ၣ်လီၤဝဲဒၣ် slogan တၢ်မၤငါငါ အလူစဲးစးတဒၣ် အဝဲဒၣ်တၢ်မၤငါငါန့ၣ် အလူစဲးစးန့ၣ် ခီပညီန့ၣ် နကဘၣ်ခူၣ်လီၤမးနီၤ. အသံအါကတၢၢ်လီၤ တၢ်မၤယဲၢ်ယဲၢ်န့ၣ် တၢ်မၤယဲၢ်ယဲၢ်န့ၣ် ပှၤတပျံၤ တၢ်မၤယဲၢ်ယဲၢ်န့ၣ် ပှၤတပျံၤနီတဖျၢၣ်ဘၣ် တၢ်မၤယဲၢ်ယဲၢ်ဃုဃုနွံနွံဧါ. ပမ့ၢ်ထံၣ်အီၤန့ၣ်တၢ် အဝဲသ့ၣ်န့ၣ် ဒုၣ်ဒါသုးမီၤစိရိၤန့ၣ် အသးထီၣ်ဒီးလီၤစၢ်ယဲနီၤ ခံမံၤတမံၤ အသးထီၣ်ဒီးလီၤစၢ်က့ ခံမံၤတမံၤ အဝဲသ့ၣ်ထီၣ်တၢ်တၢ်မညါန့ၣ် တၢ်ဒုးန့ၣ် မ့ၢ်သံနာ်က့န့ၣ်ယါ တဲဝဲဒၣ်အဖိမါတၢ်လီၢ်ခံန့ၣ်မးန့ၣ် အလါလဲ လါဘူးလါလဲလၢ ခးစၢ်ခွံမး ခီလၢကြၢးဒီးခိၣ်သၣ်ဃံပှ့ၤမး န့ၢ်ဖဲန့ၣ် ပှၤမၤတဟ့ၣ်လီၤဝဲဒၣ်တခါန့ၣ် အခိၣ်အနၢ်သ့ၣ်တဖၣ်န့ၣ် တၢ်ဖျးဝဲဒၣ်ကလီၤနီၤ တၢ်ကစီၣ်န့ၣ် ဟးထီၣ်ဒီဒူၣ်ထၢနီၤ. တၢ်တဘျီညါအံၤန့ၣ် ကတဲကတၢၢ်တၢ်ကစီၣ်ဝဲနီၤ တဲဝဲဒၣ် NLD သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤသၢဖျၢၣ်အံၤမးနီၤ မ့မ့ၢ်လၢကွၢ်ယၤတီၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် ဘူးဝဲဒၣ်ဒီးလီၢ်ကၤနီၤ ဒကစ န့ၣ် အဝဲဒၣ် ဒေသစစ်ဆေးကွပ်ကဲရေးဌာနချုပ် အဘူးအသးန့ၣ် ဘူးကတၢၢ်လီၤ တၢ်တဖျၢၣ်နီၤ. အဝဲဒၣ်သ့ၣ်ညါဘၣ်လၢတရူးဒီးအဝဲဒၣ်ကီၢ်ပယီၤအဆၢဂံၢ်ခီၣ်ထံးသုးတၢ်ကစီၣ်တဲပၠးအသိးသ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်နီၤ ဖဲလီၢ်ကၤဝ့ၢ် ထ့ၣ်ပၣ်ကၠဲ ပြည်သူ့စစ်စခန်း န့ၣ် NLD သ့ၣ်တဖၣ်န့ၣ် သ့န့ၢ်ဝဲဝံၤအလီၢ်ခံန့ၣ် သ့န့ၢ်ဝဲဒၣ်ဒီးတၢ်စုကဝဲၤကျိချံပှၤသးအိၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. အအံၤန့ၣ်မ့ၢ်လၢ NLD န့ၣ်သ့န့ၢ်ဝဲ လၢမဟါ ပှၤသ့န့ၢ်ဝ့ၢ်တဖျၢၣ်ခံဖျၢၣ်န့ၣ်လၢ နၢ်ခါနီၤ အဝဲဒၣ်လၢ နၢ်ခါန့ၣ် အဝဲန့ၣ်လၢ ဝ့ၢ်ခံဖျၢၣ်နီၤ ခံဖျၢၣ်န့ၣ် အဝဲဒၣ်လၢ TNLA သ့ဝဲလၢလဲၣ်လီၤနီၤ. အဝဲသ့ၣ်န့ၣ်ဒၣ်သုးခံဖုယဲနီၤ. တၢ်မၤအံၤန့ၣ် ကပာ်ဃုာ်နီၤ အံၤနာ်က့ တၢ်ခဲအံၤဘျီန့ၣ် တၢ်လၢပှၤကဲအီၣ်သုးကဲအီၣ်သ့ၣ်သ့ၣ်တဖၣ်န့ၣ် အတၢ်အိၣ်သးန့ၣ် ပသ့ၣ်ညါအါထီၣ်နီၤ. တၢ်ဒုးကဲထီၣ်ဝဲဒၣ် စးထီၣ်ဖဲ 2021 တုၤလၢ 2023 န့ၣ် မ့တမ့ၢ်ပတသ့ၣ်ညါဘၣ်. ဒ်သိးကယိၤ ကီၢ်ကၠီၣ်တဲၣ်နာ်က့န့ၣ် ပယီၤန့ၣ် အပူၤကွံာ်န့ၣ် ဆိကမိၣ်ဒိၣ်ဝဲဒၣ် ဆိကမိၣ်ဝဲသ့ၣ်ညါတၢ်အိၣ်သးနီၤ. တုၤလၢခဲအံၤဘျီန့ၣ် အတၢ်အကံၢ်အစီအိၣ်ထဲလဲၣ်န့ၣ် သ့ၣ်ညါဝဲဒၣ် သ့ၣ်ညါဝဲလံမးနီၤ. နကွၢ်လၢပှၤသုးဖိပယီၤန့ၣ် လၢညါပဆိကမိၣ်ဒိၣ်အပျံၤတၢ် အဝဲဒၣ်အသုးကျိၤန့ၣ် ခဲအံၤန့ၣ် အသုးကျိၤလၢခံကတၢၢ်န့ၣ် အမၤတဘၣ်ကၠိ အိၣ်ဒီးဘၣ်ပာ်လီၤတုၤတၢ်စုကဝဲၤန့ၣ် ပှၤကသံန့ၣ်ပှၤပျံၤကဝါကၠိမး. မ့မ့ၢ်ကန့ၣ် တၢ်ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် မ့ၢ်အီၤလၢန့ၣ် ကဆူၣ်ထီၣ်ဒံးလီၤမးနီၤ. ကွၢ်လၢအခ့အပှၤန့ၣ် တဲဝဲအခ့အပှၤန့ၣ် အတၢ်မ့ၢ်သံ ဒိၣ်မတၤန့ၣ် အမ့ၢ်သံလၢတၢ်မဲာ်ညါန့ၣ်ယါ အဒိ သံလၢတၢ်ဒုးပူၤ ပှၤမ့ၢ်သုးတဂၤန့ၣ် ပှၤမ့ၢ်သ့န့ၢ်ဝဲဒၣ် ပယီၤသုးဂၤမးနီၤ ပှၤမ့ၢ်သ့န့ၢ်ဝဲအ phone မးနီၤ. အ phone ဒီးအဝဲဒၣ် ပှၤမ့ၢ်သ့လီၤန့ၣ် ပှၤဟံးထီၣ်အ phone လီၤဒီး ပှၤကဆဲးကျိးအီၤနီၤ ဆဲးကျိးလၢအဖိအမါအိၣ်တၢ်လီၢ်ခံန့ၣ် ပှၤဆဲးကျိးအဖိမါန့ၢ်လီၤဒီး ပှၤတဲအီၤလၢနဝၤန့ၣ် အမံၤဝဲန့ၣ် ပှၤဝဲန့ၣ်န့ၣ် သံလံ ကန့ၣ်အဃိန့ၣ် ဒီးအမါဃီဒီးတဲဝဲသ့ၣ်ညါလၢပှၤသံလဲၤကးလၢအသုးခိၣ်သုးနၢ်လၢတၢ်လီၢ်ခံန့ၣ် အသုးခိၣ်သုးနၢ်တၢ်တဲအီၤတၢ်တသံ ဘျီန့ၣ် အလၢဘူးလါလဲန့ၣ် ဒီးတန့ၢ်လၢၤဝဲဘၣ်နီၤ အသံခိၣ်သၣ်ကပၤန့ၢ်လၢၤဝဲဒၣ် အတတဲလၢအသံဘၣ် ဘၣ်နုၤတဲသံဘၣ်န့ၣ် ပှၤသုးဖိလၢအသံတၢ်မဲာ်ညါန့ၣ် တတဲလၢအသံဘၣ် အထုးအီၣ်ဝဲလၢမုၢ်လါလဲန့ၣ် အဝဲတဲဒ်သိးနတဲအခိၣ်အနၢ်တၢ်လီၢ်ခံကျါန့ၣ် အီၣ်ဝဲလါလဲမးမးန့ၣ် တၢ်ဝဲသ့ၣ်ဒီး ကူၣ်လိာ်သးယါန့ၣ်က့ၤနီၤ ဒုးသုးမီၤစိရိၤ အတဃူတဖိးလၢၤယဲဘၣ် ဒ်သိးဝဲဒၣ်ပတဃူတဖိးယဲဘၣ်န့ၣ် မ့ၢ်မကွၢ်တကပၤနီၤ အတၢ်န့ၣ် အအဲၣ်အကွဲမးနီၤ အတဲမ့ၢ်အိၣ်ဖး အိၣ် အမျိုးမျိုးက့ၤနီၤ ပတုၤလၢ အဝဲဒၣ်ဖးမဟါခိၣ်လၢဒယိၤဒိၣ်ကီၢ်စဲၣ်န့ၣ် အသုးက့ခိၣ်သံတဂၤနီၤ အသုးက့ခိၣ်သံန့ၣ် ပှၤတဲလၢအသံလံ ပှၤဝဲန့ၣ်အမံၤလဲၣ် သးပ့ၤနီၣ်က့ၤအမံၤနီၤ အတၢ်အမံၤန့ၣ် အိၣ်လၢအသးနါပှၢ်လိၤမးနီၤ အိၣ်လၢကီၢ်လၤဝါကျိာ်န့ၣ် ပှၤတဲလၢအသံလံဘၣ်ဆၣ်န့ၣ် မ့မ့ၢ်စီၤမံထိန့ၣ် အတၢ်တသံဘၣ် တၢ်တဟံးမူဒါအိၣ်တၢ်မဲာ်ညါလၢလၢပှဲၤပှဲၤဒံးလီၤ တဘျီပှၤလီၤဝဲဒီးကီၢ်ဖီၣ်ပနီၣ်ကၠီဘျီမး အန့ၣ်အကၠိၣ်န့ၣ် ပှၤကဟ့ၣ်လီၤဒ်နီၤ NDAA သ့ၣ်န့ၣ် ညီနောင်မဟာမိတ်သုံးဖွဲ့န့ၣ် ဟ့ၣ်လီၤက့ၤအကၠိၣ် ဘၣ်န့ၣ် အဝဲကဲဝဲ ခီဖျိကမၤကဲထီၣ်တၢ်ကစီၣ်မံၤနီၤ ပှၤန့ၣ်အသံလံန့ၣ် ပှၤမ့ၢ်ဟ့ၣ်လီၤက့ၤကၠိၣ်မ့ၢ်ကဲ မ့ၢ်တတူၢ်လိာ်ဝဲကၠိၣ်ဘၣ်နီၤ မ့ၢ်လဲၤဟံးဝဲတဘူၣ်ဘၣ်ဃီ အန့ၣ်ကန့ၣ်အဃိန့ၣ် လၢခံမးန့ၣ် ဘှ့ၣ်ပြံးန့ၣ် စီၤမံထိန့ၣ် တတဲတၢ်နီတမံၤလၢၤဘၣ်နီၤ စီၤမံထိန့ၣ် ဘှ့ၣ်ပြံးဒုးခါအံၤ တတဲတၢ်ကစီၣ်နီတထံၣ်လၢၤဘၣ်နီၤ နာ်က့ဒုးသုးမီၤစိရိၤန့ၣ် အတဘှ့ၣ်ဘှ့ၣ်နာ်က့န့ၣ် အတၢ်ကူၣ်ဒိၣ်မၤပလီၢ်သးနီၤ အဝဲကနၣ်ဝဲတၢ်အိၣ်သးခဲအံၤန့ၣ် ဆိကမိၣ်ဘၣ်နီၤ အဘၣ်န့ၣ်လဲၣ် အဝဲကနၣ်တၢ်အိၣ်သးခဲအံၤန့ၣ် တၢ်ဒုးဒီးဆူဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် အိၣ်ဝဲဒၣ်လၢတၢ်ပၢၢ်ဆၢကရူၢ်ဖဲန့ၣ် မၤသးလၢကဲထီၣ်တၢ်တဃူတဖိးန့ၣ်နီၤ တဂၤတဂၤတဲဆါလိာ်သး PDF တပၤတဲဆါလိာ်သးလဲၤလူလီၤ NUG ဒီး PDF ဒီး တၢ်ဘိးနဂါသးလၢစကဲမုၢ်ကၢန့ၣ် သ့တၢ်လီၢ်တၢ်ကျဲန့ၣ်စှၤလံဘၣ် ခဲန့ၣ်တဂၤတဂၤတဘၣ်လိာ်သးဘၣ် တဲဆါလိာ်သး ပၢၢ်ထီၣ်လဲၤလူလီၤနီၤ တၢ်ဖးညါန့ၣ် ကဲထီၣ်ဝဲဂံၢ်ဘါလၢဒုးသုးမီၤစိရိၤတပၤမးနီၤ န့ၣ်လၢမီၤစိရိၤတပၤအိၣ်န့ၣ် အဝဲတဘၣ်မၤနီတမံၤလၢခံကနၣ်ဝဲ ပှၤဖးညါတဘၣ်လိာ်သးလၢၤဘၣ်နီၤ အဂံၢ်ဘါစၢ်ဖဲန့ၣ်မးနီၤ အဝဲကနုာ်လီၤတၢ်ပၢၢ်ဆၢ ပြဲနီၤ မ့ၢ်တၢ်ပၢၢ်ဆၢပြဲန့ၣ် ကကဲထီၣ်က့ၤ အဝဲတၢ်တန့ၢ်လိာ်သးခံဖုန့ၣ် အဝဲတဖုန့ၣ် ကဘၣ်က့ၤကဲဝဲဒၣ်မ့ၢ်အီၤလၢအပှၤန့ၣ်လီၤတံၢ်လီၤ အဝဲန့ၣ် မ့ၢ်တဲလဲၣ် နဒဲလၢဟီၣ်ခိၣ်ချၢဃ့န့ၣ် ကတပျးဒံး မ့ၢ်တၢ်ဟဲန့ၣ် တပျးဘၣ် တၢ်ခဲလၢာ်န့ၣ် ပလဲၤခီဖျိဝဲမ့ၢ်အီၤနီၤ တၢ်လၢပထံၣ်ဝဲလၢမဲာ် ပကွၢ်န့ၣ်အဒိလၢခိၣ်ဖးဘီကဲထီၣ်နီၤ ခိၣ်ဖးဘီန့ၣ် ခးပယီၤ ခးဒုးဒီးမီၤစိရိၤနီၤ ပှၤဒုးတၢ်ဖိပရကျါန့ၣ် ပှၤအိၣ်လၢထွံၣ်ဖးဝံကၠိလၢညါကဘီယူၤလၢနကျါန့ၣ် လၢခံကတၢၢ်န့ၣ် ပှၤကျါန့ၣ် က့ၤမၤသကိးကဒါဒီး နတဲဒုးဒီးသုးမီၤစိရိၤ နမၤဆိကမိၣ်ယါမးနီၤ ခဲအံၤလၢစကဲမုၢ်ကၢဘၣ်န့ၣ် အပိာ်သးန့ၣ် ကန့ၣ်ယကွၢ်န့ၣ် နတဲဘိးနဂါန့ၣ် အခ့အပှၤအိၣ်က့ၤ အဝဲန့ၣ် တဲအါလိာ်တဲဆါလိာ်သးဒီး NUG ပဒိၣ်နီၤ တဲဆါဘၣ်ဖီၣ်လိာ်သးဒီးခဲအံၤနီၤ ခီဖျိနတၢ်လီၢ်ဟဲဒ်န့ၣ် အဝဲတၢ်လီၢ်ဟဲဒ်န့ၣ် မၤသးနနာ်လိာ်သးဘၣ်န့ၣ် အကန့ၣ်အဃိန့ၣ် ပှၤခံဖုန့ၣ် ပှၤခံဖုန့ၣ် ယဆိကမိၣ်တဖုန့ၣ် လၢခံန့ၣ် က့ၤပီန့ၣ်မ့ၢ်အီၤလၢၤ ပမ့ၢ်က့ၤပီမ့ၢ်အီၤလၢၤ ကပီဝဲဒၣ် ဘိးနဂါန့ၣ်ယဲနီၤ မ့ၢ်တဲအီၤန့ၣ် တအဲၣ်ဝဲယဘၣ် အဝဲတဲလၢ ဝဲနာ်က့ ပခးပယီၤဆိကတၢၢ်လီၤ တၢ်နခးပယီၤဆိနာ်က့ လၢ တၢ်ဘၣ်ဂံၢ်အူနၤ နအိၣ်မ့ၢ်တသ့ဘၣ်န့ၣ် ကဘၣ်က့ၤပီန့ၣ်ဝဲဒၣ် မီၤစိရိၤန့ၣ် ယထံၣ်ယကွၢ်ကၠိဖျါလံနီၤ တကးဒံးဘၣ်လၢပဝဲဒၣ်ကညီကျါန့ၣ် အကန့ၣ် နအိၣ်ပၢၢ်ထီၣ်ကယါလဲၣ်ခဲအံၤနီၤ ဘၣ်ပလီၢ်သးလီၤဒၣ်ဝဲန့ၣ် ပှၤမ့ၢ်တပလီၢ်သးဘၣ်ဒီး ယံာ်ယံာ်န့ၣ် က့ၤကဲမ့ၢ်အီၤလၢ အပှၤလၢလဲၣ်နၤ တနီၤနီၤကဲဘၣ်ယၤမ့ၢ်အီၤလၢအပှၤလံမးနီၤ BGF မးနီၤ BGF န့ၣ်တဲသ့ဒီး KNU KNLA PC နာ်က့ဒီး မ့ၢ်အီၤလၢအပှၤခဲလၢာ်န့ၣ်တဲသ့လီၤမးနီၤ တမ့ၢ်ခးလိာ်သးန့ၣ် တဲလၢမၤ NCA ဧါ အတဘၣ်ဃးဘၣ်နီၤ ဒီး DKBA မး DKBA လၢအကၠိဘံၣ်ဘၣ် DKBA အိၣ်ဒံး DKBA လၢ ဖုဘိးဘံၣ်တဖုဒံးနီၤ အဝဲန့ၣ်တခးပယီၤဘၣ် တခးပယီၤဘၣ် တခးပကညီဘၣ်နီၤ နာ်က့န့ၣ် အအိၣ်လၢ မ့ၢ်တဲလဲၣ် အိၣ်လၢ မီၤစိရိၤအိၣ်ဘၣ်န့ၣ် နကွၢ်ကၠိဖျါလံမးနီၤ ကန့ၣ် တၢ်မ့ၢ်ဘၣ်ဂံၢ်ဝီနၤနၤလီၤန့ၣ် အဝဲဒၣ် ကကဲထီၣ်ဒီးတၢ်လီၤမုၢ်လီၤဖးဖးဒိၣ်လီၤနီၤ ယကွၢ်တၢ်တဝဲတၢ်ပၢၢ်ဆၢမ့ၢ်န့ၣ် နမ့ၢ်မၤလီၤန့ၣ် အဝဲဒၣ် ဘူးလီၤလၢကအီၣ်မ့ၤန့ၣ် နလဲၤမုၣ်ကီၤလံၢ်ဟဲဖျဲးလီၤနီၤ မၤနၢ်ကံန့ၣ်နီၤ အနးဒိၣ်မးနီၤ မၤနၢ်မ့ၢ် sorry မၤနၢ်န့ၣ် မုၣ်ကီၤလံၢ်မးနီၤ အနးဒိၣ်မးခီပညီ နးလၢအိၣ်ခိးဒူခိၣ်တဝီခိၣ် တ့ၢ်နမ့ၢ် နတၢ်မၤမ့ၢ်ကအီၣ်မ့ၤ အဝဲဒၣ် ဒ်သိးတအီၣ်မ့ၤလၢၤဘၣ်ဂီၢ်န့ၣ်ယါ တၢ်ပှၤမၤလိာ်သးလၢ တၢ်ကူၣ်ဘၣ်ကူၣ်သ့လၢ online မတၤ line န့ၣ် မ့ၢ် online စ့ၢ်ကီးန့ၣ် အဝဲသ့ၣ်န့ၣ်သူဝဲဒၣ် ဘံၣ်န့ၣ်လၢခနး မၤတယၤအ့ၣ်အါကျါန့ၣ် အါက့ၤ နဘၣ်တနီၤနီၤန့ၣ် တနာ်အါဘၣ်န့ၣ် ဘၣ်ဆိကမိၣ်ရ့နီၤ တဖၣ်ညါန့ၣ်န့ၣ် အဝဲဒၣ်မၤနၤလၢ နကွၢ်လၢမဲာ်ချံတဖျါဘၣ်မးနီၤ ကန့ၣ်အဃိန့ၣ် အိၣ်ဝဲတခါအံၤန့ၣ် ပသးခုလၢ ပကန့ၢ်ဘၣ်က့ၤ တၢ်သဘျ့မးနီၤ တၢ်ဖံးတၢ်မၤန့ၣ်လဲၤဒီး ပဝဲပှၤမၤဝဲဒၣ်ပှၤသ့ဝဲဒၣ်ဝ့ၢ်ဒီးန့ၣ်ဒီး မ့မ့ၢ် တၢ်တဃူတဖိးဘၣ်န့ၣ် သိးလၢယိၤဒိၣ်ကီၢ်စဲၣ်ဘၣ်န့ၣ် တၢ်ကစီၣ်တသီနီတထံၣ်ဘၣ်နီၤ အဝဲသ့ၣ်န့ၣ် တသီနီတထံၣ်ဘၣ် တကယူၢ်စဲးဘၣ် NUG တကယူၢ်စဲးဘၣ် ကစၢ်မၤသ့လီၤ တၢ်မ့ၢ်မ့ၢ်ဟဲမၤသကိးတၢ်ဒီးသ့ တူၢ်လိာ်ဝဲခဲလၢာ်လီၤနီၤ ကချ့နာ်က့တူၢ်လိာ်ခဲလၢာ်လီၤ နာ်က့ ယူဘျိန့ၣ် လဲၤထံၣ်လိာ်သးဒီးကချ့ၣ် ခွၣ်ဘိၣ်နီၤ, လဲၤတဲသကိးကမၤသကိးတၢ်မးနီၤ, အဝဲန့ၣ် ပမၤလၢဆံးသးလိၤလိၤမးနီၤ တသီၣ်တသဲဘၣ်. မ့ၢ်ဝဲဒၣ်ပှၤကညီ ကညီကီၢ်စဲၣ်ဒီး ကီၢ်သူလ့ၤပၢပြးလီၢ်ကဝီၤဒီး ဒုးတဖုဒုး ဒုးတဘၣ်တဖုဒုးဘၣ် အ့ၣ်လိာ်သးတဖုအ့ၣ်လိာ်နီၤ, လၢကရၢတဖုဃီတဖုဃီန့ၣ် တဘၣ်လီၤလိာ်သးဘျီဒီး ပှၤ ခိၣ်သၣ်က့ၤဆါယဲၢ်န့ၣ်ဆိကမိၣ်နီၤ, ယကွၢ်တၢ်ကစီၣ်န့ၣ်, နာ်က့ ဘၣ်န့ၣ် ပတဲတၢ်ကစီၣ်က့ဒီး တၢ်အိၣ်သးကန့ၣ်ဒီး ပတဲပၠးဘၣ်မးနီၤ, ဒီးပှၤအါဂၤန့ၣ်သ့ၣ်ညါလီၤမးနီၤ, နကွၢ်လၢပှၤဝဲ ပမၤဟူဝဲပဂဲၤကၢ်ဒီးပမၤဝဲဒီး လဲၤမးနီၤ, ကရ့ၣ်နံၤကီၢ်စဲၣ်ဒီး ခဲဒီးသ့န့ၢ်ဝ့ၢ်န့ၣ် အိၣ်ထီၣ်က့ၤလွဲၢ်ကီၢ်ဒီးနီၤ, လွဲၢ်ကီၢ်ဒီးလၢ ဘီလခဲနီၤ လၢမီၤခံတၢ်ကျါန့ၣ်လီၤ, တဖးစီဒံးနီၤ, တၢ်ကျါန့ၣ် နီၢ်နီၢ်လွဲၢ်ကီၢ်မး အဓိကလွဲၢ်ကီၢ်မ့ၢ်ဝံၤလီၤ တၢ်ကျါန့ၣ် နသ့မ့ၢ်ကၠီလီၤနီၤ, အကန့ၢ်ဝဲလိၣ်မၠီၣ်နဲမံၤ ဆိကတၢၢ်ဒီးကရ့ၣ်နံၤကီၢ်စဲၣ်ဒီဘ့ၣ်နီၤ ဝဲဒၣ်ဒီး ပဘၣ်ဃူဘၣ်ဖိးယမးနီၤ, နာ်က့လၢဃူတဖုန့ၣ် ဃူလဲၤလူၤဒီးလဲၣ်, မၤတဲလၢဃူမးနီၤ, တၢ်ဖံးတၢ်မၤမ့ၢ်န့ၣ် တၢ်အ့ၣ်လိာ်ဆိးက့တကအိၣ်ထီၣ်ကဲတမှဲၤမးနီၤ, အိၣ်ဖဲလဲၣ်အိၣ်နာ်က့န့ၣ် ဒုၣ်ဒါဒ်ကမ့ၢ်ဒုၣ်ဒါ အဓိက သုးမီၤစိရိၤလီၤနီၤ, ကဘၣ်ဒုးတကိးသုးမီၤစိရိၤနီၤ, ဘၣ်သ့ၣ်ညါလၢခိၣ်နူာ်ပကထံၣ်လီၤမးနီၤ, တၢ်မၤသ့ၣ်ညါဘၣ်ဆၣ်နာ်က့ တဂၤတဂၤမ့ၢ်တဲဆၣ်လိာ်သးအါလၢခံ တူၢ်မ့ၢ်တပှဲၤဘၣ်န့ၣ်ယါ ပှၤခံဂၤန့ၣ် အဝဲတဂၤန့ၣ် ကက့ၤဒီးမ့ၢ်အီၤလဲၣ်အိၣ်န့ၣ် အလီၤတံၢ်လီၤ, လၢအပူၤတံၢ်န့ၣ် အကဲထီၣ်ကန့ၣ်ခဲလၢာ်လီၤမးနီၤ, အန့ၣ်ဒ်အတကမၣ်ဘၣ်, အဓိကန့ၣ်လၢပှၤလၢ အဝဲဒၣ် အ့ၣ်လိာ်ဆိးက့လိာ်သးကျါန့ၣ် ကဘၣ်အိၣ်ဃူအိၣ်ဖိးဝဲ, နတအိၣ်ဃူအိၣ်ဖိးဝဲဘၣ်ဒီး အတညီဘၣ်ဆိကမိၣ်နီၤ, အဒီးကစဲးတဲပၠးဖဲမၤနံၤဒိၣ်သုးမီၤစိရိၤအတၢ်သံစရီတဖၣ်နီၤ မဟါတနံၤန့ၣ် ဖဲကရ့ၣ်နံၤကီၢ်စဲၣ်မးနီၤ ဖဲလွဲၢ်ကီၢ်ပှၤထီၣ် ဒုးဝဲဒၣ်ထီၣ်တၢ်ဒုးန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဂၤ 40 လံမး ပာ်ဖျါနီၤ, တဘျီဒီး လၢအဝဲဒၣ်ပကိကီၢ်ဒိၣ်ယံၤတၢ်ရှ့ ပှၤတၢ်ကစီၣ်ဖဲတဲတဘိအံၤနီၤ ပကိကီၢ်ဒိၣ်ယံၤတၢ်ရှ့ အဝဲဒၣ်သုးက့ခံလီၢ်ကဝီၤဒီးသုးက့သၢလီၢ်ကဝီၤန့ၣ် တၢ်ဒုးဖဲန့ၣ်ခံတီၤန့ၣ် သံဝဲဒၣ်ဃိးဂၤမး တၢ်ကစီၣ်ပာ်ဖျါနီၤ, ဒီးစကဲကီၢ်ဒိၣ်လၢရွှေဘိုကီၢ်ဆၣ်ပူၤန့ၣ် သံဝဲလွံၢ်ဂၤဒီး ဟဲပာ်လီၤတၢ်စုကဝဲၤခံဂၤဒံးနီၤ, မါတလ့ကီၢ်ဒိၣ်လၢမြင်းခြံကီၢ်ဆၣ်အပူၤန့ၣ် သံဝဲခံဂၤနီၤ, လ့ၣ်ဆီကီၢ်စဲၣ်လၢပလဲဝဲန့ၣ် ဒုၣ်ဒါသုးမီၤစိရိၤဟဲပာ်လီၤဝဲတၢ်စုကဝဲၤန့ၣ်လွံၢ်ဂၤ, ပလ့ၣ်နီၤ တၢ်ကစီၣ်နီၤမး တၢ်ကစီၣ်န့ၣ် ယတတဲလၢၤဘၣ်နီၤ, ပှၤပာ်လီၤတၢ်စုကဝဲၤ တၢ်ကစီၣ်န့ၣ်ခါန့ၣ် တဲနာ်က့ ပှၤကွၢ်တၢ်အါလဲၣ်နီၤ, မဟါတၢ်ကစီၣ်ဖဲသုးက့ဃုန့ၣ် ပဲာ်ထီၣ်တဘိမးနီၤ, ဒုၣ်ဒါသုးမီၤစိရိၤ အပှၤ သၢဂၤဒီး BGF ခံဂၤ ပှၤယဲၢ်ဂၤနီၤ ဟဲပာ်တၢ်စုကဝဲၤ ပာ်ဒီးကျိတဝၢ်ခဲလၢာ်လီၤ, တၢ်ကစီၣ်ဘိန့ၣ် ယတဲဝံၤလီၤ ယကွၢ် ပှၤကွၢ်လီၤစှၤန့ၣ်မ့ၢ်တၢ်ကစီၣ်လၢအဂၤဒ်နီၤ, ပှၤစ့တဝ့ၤစါလၢၤဘၣ်ဒီး ပာ်တၢ်စုကဝဲၤန့ၣ် ယဆိကမိၣ်မးနီၤ လၢညါအါမ့ၢ်တၢ်ကစီၣ်န့ၣ် မ့ၢ်ဖဲလၢပှၤပာ်လီၤ ပယီၤပာ်လီၤတၢ်စုကဝဲၤန့ၣ် တဲန့ၣ် ပှၤကွၢ်မးနီၤ ပှၤစ့ဝ့ၤစါ ခဲပယီၤပာ်တၢ်စုမးတစ့တဝ့ၤစါဘၣ်, ပှၤစ့ဝ့ၤစါယလဲၤကလဲၤသ့ၣ်ညါလၢၤဘၣ်နီၤ, စ့ဝ့ၤစါလၢတၢ်ဒုးမးနီၤ သ့စခါမ့ၢ်န့ၣ်ဖျၢၣ်ဖျၢၣ်, ဒုၣ်ဒါသုးမီၤစိရိၤ ဘၣ်မ့ၢ်လၢ ဟဲပာ်လီၤဝဲတၢ်စုကဝဲၤန့ၣ် သုးရ့ၣ်ဒီရ့ၣ်ဒီရ့ၣ်ယဲမးနီၤ အန့ၣ်ခါဒီး ပှၤစ့ဝ့ၤစါဒီး ယဲနာ်က့ယကွၢ်လီၤန့ၣ် တထံၣ်ဃီယစ့ဝ့ၤစါ ယဖးတထံၣ်ဃီန့ၣ် လၢကတၢၢ်ကျါလီၤ ဖးတဝီမ့ၢ်န့ၣ်ရှဲ ဖးခံဝီသီဝီနီၤ အဝဲဒၣ်ခဲလၢာ်န့ၣ် မဟါတနံၤန့ၣ် အသံန့ၣ် အသံဒီးဟဲပာ်လီၤစုကဝဲၤန့ၣ် ခဲလၢာ်အိၣ်ဝဲဒၣ် 58 ဂၤမးနီၤ, 58 ဂၤ မ့မ့ၢ်လၢအသံန့ၣ်ဒီး 52 ဂၤမးနီၤ ပာ်လီၤတၢ်စုကဝဲၤဒီး အိၣ်ဒံးဝဲဒၣ်ဃုဂၤ, ခဲလၢာ်ပာ်ဖှိၣ်ဃုာ်န့ၣ် အိၣ်ဝဲဒၣ် 58 ဂၤနီၤ, မ့မ့ၢ်ဝဲဒၣ်လၢပဝဲဒၣ် EROs ဒီးဝဲဒၣ် PDF ဖိသ့ၣ်တဖၣ်န့ၣ် တၢ်ပၢဆှၢကရူၢ်ရၢန့ၣ် အတၢ်သံတၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်န့ၣ်လီၤ. မ့ၢ်တၢ်ကစီၣ်လၢအမံၤလီၤနီၤ. မ့ၢ်န့ၣ် လၢအတဟါတနံၤန့ၣ် တၢ်ကစီၣ်န့ၣ် ယတတဲလၢၤဘၣ်နီၤ, ဘၣ်န့ၣ်လၢမဟါတနံၤ ယတဲတၢ်ကစီၣ်နီၤကး ဘၣ်န့ၣ်နီၤကးန့ၣ် မုၢ်လီၤပ့ၤဒီးလံနီၤ ဝဲဒၣ်ဖိသၣ်တၢ်န့ၣ် ဘၣ်လၢခဲအံၤန့ၣ် မုၢ်လီၤပ့ၤန့ၣ် ကမ့ၢ်လၢမုၢ်ဃုနံၤမုၢ်ဘှံးန့ၣ် အါတက့ၢ်အဝဲသ့ၣ်ဖၠးတဲာ်မုၢ်နီၤ, အလူၤကျီပျီဝဲဝဲဒၣ် သ့ၣ်ဒ့ဝၣ်ဒ့လၢအဘူးဒီးမုၢ်ပျံၤတၢ်မးနီၤ, ပကျီပျီတၢ်ဆၢကတီၢ်န့ၣ် ဘၣ်ပ့ၤမုၢ်ကန့ၣ်ဃီန့ၣ် ပမၤတၢ်တဘၣ်ဘၣ်. အတဟါနံၤဃီန့ၣ် အိၣ်ဝဲ 11 ဂၤလီၤမး, ဖဲမဟါတနံၤဃီန့ၣ် ခီပညီမဟါမး လါ December 24 သီန့ၣ် မဟါတနံၤန့ၣ် အတၢ်သံစရီပာ်ဖျါဝဲဒၣ် 58 ဂၤနီၤ, ကိးမုၢ်နံၤလီၤနီၤ, ဒုၣ်ဒါသုးမီၤစိရိၤန့ၣ် 50, 40, 50, 100, 200, အတၢ်ကဘၣ်လီၤစှၤဝဲန့ၣ် ဘၣ်န့ၣ်လီၤစှၤဒ်သိးလၢပဝဲဒၣ်ကီၢ်သူလ့ၤပၢပြးလီၢ်ကဝီၤလၢ KNU လၢခီၣ်သးထုးထီၣ်ရၤလီၤဝဲဒၣ် ယံာ်ဒၣ်ဝဲဒၣ် ပဒိၣ် လဲၣ် ပဒိၣ်တဂၤမ့ၢ် နီၣ်ဘၣ်ခဲခဲအံၤန့ၣ် ကအိၣ်တဘၣ်လၢ တဲလီၤဝဲန့ၣ်မးနီၤ ပကနၣ်ဘၣ်မးနီၤ, တဲဒၣ်သံဝဲ 10,000 ဘျဲၣ်မး စးထီၣ်ဖဲလါ 2021 အဝဲဒၣ်သုးဒီးသုးမီၤစိရိၤဟံးထီၣ်စိရိၤမးလီၤခံတုၤလၢခဲအံၤန့ၣ် ပှၤ 10,000 ဘျဲၣ်န့ၣ် ဖၠါမးစးလၢ 700 မး, အတၢ်မၤတမၤန့ၣ် အိၣ်ဝဲ 700 မး, တၢ်မၤ 10 ဘျဲၣ်န့ၣ် တၢ်ပျဲဝဲန့ၣ် တၢ်ဘၣ်လီၤစှၤဝဲန့ၣ် တၢ်မၤ 10 ဘျဲၣ်လီၤ တၢ်ကမၤအိၣ်ဆံးလဲၣ်နီၤ အတၢ်မၤပျဲဝဲဒၣ် 10 ဘျဲၣ်ဒီး အတၢ်မၤဒၣ် နတၢ်မၤ အစုဒုၣ်စုပှၤအသုးရ့ၣ်သုးဒ့အါတယံာ်မးနီၤ, တၢ်မၤဃီန့ၣ် စးထီၣ် မ့မ့ၢ်တၢ်မၤန့ၣ် စးထီၣ်ဝဲလၢ 11 တၢမးနီၤ, 11 တၢတုၤလၢ 10 မးနီၤ, 99 တုၤလၢ 101 မး အတၢ်မၤန့ၣ်အိၣ်ဝဲဒၣ် တၢ်မၤ 10 မးနီၤ, တၢ်မၤ 10 နာ်က့ဒီး အဝဲအသုးရ့ၣ်သုးဒ့ တၢ်ဖီလာ်အစုဒုၣ်စုတီၤဖီလာ်အိၣ်ဒိၣ်ဒိၣ်ထီမးနီၤ, ဒီးအဘံၣ်အဘၢတၢ်ဘံၣ်တၢ်ဘၢကျိဖးဒိၣ်အသုးကလၢၤအမၤတၢ်မတၤအိၣ်ဒိၣ်ဒိၣ်ထီမး, အနီၣ်ဂံၢ်န့ၣ် ကီၢ်ကၠီၣ်တဲၣ်န့ၣ် ခးတယၤခဲန့ၣ် တအိၣ်တုၤတကလီၢ်ဘၣ် သုးဒုးတၢ်န့ၣ် 7000 မး 7000 ဒီးသံရံၣ်ဒီးတၢ်လီၤစှၤရံၣ်လီၤနီၤ, တၢ်မၤအသုးလၢ ထီၣ်တၢ်မၤလိအသီန့ၣ်အိၣ်က့ၤန့ၣ် တၢ်ကစီၣ်ပဖျါမးနီၤ, ပထီၣ်သုးတၢ်မၤလိ ထီၣ်သုးတၢ်မၤကံၣ်ဒီးသုးတၢ်မၤလိမၤန့ၣ် ဝဲဒၣ်ဘိးသုးတၢ်န့ၣ် အိၣ်လၢပိာ်မုၣ်န့ၣ်မးနီၤ, ဘၣ်ဒီးပိာ်ခွါတအိၣ်လၢၤ ပိာ်ခွါစံၣ်ဖျိကၠီလၢကဲဖံးအဲၣ်ကၠီလၢညါမး အိၣ်က့ၤလၢပိာ်မုၣ်ဒီး ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤနီၤ, စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လၢကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.